ယကတဲတဘျီနီၤ ဒီပုၢ်ဝဲၢ်သ့ၣ် အဝဲမုၢ်ကီးဘၣ်လံယတၢ်ခါန့ၣ် အဝဲလီၤတဲာ်ဘၣ်မနုၤဃိလၢယနၢ်ပၢၢ်အံၤဘၣ်, မ့ၢ်ဝဲဟဲကယၤဟီ တဲတသ့ဘၣ်မးတခါန့ၣ် အဝဲ ယကတဲစံးထီၣ်ဂ့ၤလၢအဝဲ ယကနၣ်တၢ်ကစီၣ်ဒီးယကနၣ်တဘျီတဘျီ, လီၤဆီဒၣ်တၢ် ပကၠီတၢ်သူန့ၣ် အဝဲကတုၤတၢ်ကပၢၤလၢာ်လၢာ် ဒီးကနၣ်မုာ်မး, အဝဲ ပကနၣ်မုာ်, တၢ်ပဝဲဟီဒုး ပလၢညါဟီဒုးန့ၣ် အကဲယၤလဲၣ်န့ၣ်, ယဝဲဒၣ်န့ၣ် ယမ့ၢ်ဘၣ်တဲဒီးလၢညါန့ၣ် ယကဲဒၣ်ပှၤတဂၤလၢဆီၣ်ထွဲဝဲဒၣ် ပသုးမုၢ်သံၣ်ဘိသ့ၣ်တဖၣ်လီၤ. ဒီးတုၤလၢမုၢ်မဆါတနံၤညါဟီဒုးန့ၣ် အကဲထီၣ်ဝဲဒၣ်ဂ့ၤလၢ ယၤန့ၣ် ယကဲထီၣ်ဝဲဒၣ်ဂ့ၤ ကီၢ်သူလ့ၤသုးမုၢ်ဒိၣ်အဖိအလံၤအဃိန့ၣ်ဒီး ယမူယဒါအိၣ်လၢယကဘၣ်တဲရှဲပၠးက့ၤဒၣ် ယကီၢ်သူလ့ၤသုးခိၣ်ကျၢၢ်အတၢ်လဲၤတၢ်က့ၤတၢ်အိၣ်သး အတၢ်ရဲၣ်တၢ်ကျဲၤသ့ၣ်တဖၣ် ယမ့ၢ်ဘၣ်ကွၢ်တဲတတီၤန့ၣ် သုးခိၣ်ကျၢၢ်န့ၣ် ဒၣ်ဟဲလၢကီၢ်ကျၢၢ်န့ၣ် တဆီတဆီတဆီန့ၣ် အဟဲန့ၣ် အဝဲဒ်သိးတၢ်သူတဲဝဲဒၣ်န့ၣ် စ့လၢအန့ၢ်ဝဲန့ၣ် အတက့ၤဟ့ၣ်လီၤကီၢ် အဝဲလီၢ်ခၢၣ်သးဘၣ်. တၢ်တခါန့ၣ်ဒီး အဝဲ ယတဲ အဝဲယမ့ၢ်ကွၢ်တၢ်သူတၢ်ကတိၤအီၤဒ်န့ၣ် အဝဲတၢ်ခါန့ၣ်တမ့ၢ်ဘၣ်မး, ယတဲတဒူယတဲဘူၣ်, သုးခိၣ်ကျၢၢ်န့ၣ်ဒၣ်ဟဲန့ၣ် အဟဲန့ၣ် အ personal လီၤ. ယတဲကိးဂၤဒဲးလီၤ, သုမ့ၢ်ဟ့ၣ်လီၤဘၣ်သး သုမ့ၢ်အဲၣ်ဒိးမၤဘူၣ်လီၤသးနီၢ်ကီၢ်န့ၣ် ဆှၢလီၤလၢလီၢ်ခၢၣ်သးန့ၣ် တဘၣ်လိၣ်ဟ့ၣ်လီၤလၢစ့ဘၣ်, ယတဲတလီၢ်လီၢ်လီၤ. တၢ်မနုၤယတဲတလီၢ်လီၢ် ပှၤလၢအဲၣ်ဘၣ်ဝဲဒၣ်န့ၣ် ဟ့ၣ်လီၤဝဲလၢစ့, ပှၤလၢကွၢ်တမုာ်ဝဲဒၣ်န့ၣ်ဒီး တဲဝဲလၢအီၣ်ကျိၣ်အီစ့, ကတဲပၠးတၢ်ခါန့ၣ် ပသုးမုၢ်ဒိၣ် ပတၢ်ရဲၣ်တၢ်ကျဲၤန့ၣ် ပဆီလီၤပာ် ဖးယံာ်တဖိလံ, တမ့ၢ်ဖဲတၢ်ပၢၢ်ဆၢမုၢ်နံၤဘၣ်ဒီးပထီထီၣ် နၢ်ကၠိဆံးကၤတစ့းဝံၤလီၤ ပကိးသးလၢကီၢ်သူလ့ၤသုးမုၢ်ဒိၣ်တမ့ၢ်ဘၣ်. တၢ်လၢကီၢ်သူလ့ၤသုးမုၢ်ဒိၣ်န့ၣ် ကဘၣ်က့ၤဆီတလဲက့ၤသး လၢဃုာ်လဲၤဘဲးတစ့း ခိၣ်ဖျီၣ်တစ့းခဲလၢာ် န့ၣ်မးန့ၣ် ကိးလီၤသးလၢကီၢ်သူလ့ၤသုးမုၢ်ဒိၣ်ဒီး ပလဲၤလၢကီၢ်သူလ့ၤတၢ်ဖံးတၢ်မၤ, ပကီၢ်သူလ့ၤသုးမုၢ်ဒိၣ်တၢ်ပညိၣ်န့ၣ် မ့ၢ်ဒၣ်ဒ်လဲၣ်န့ၣ် ကရၢလၢလီၤဖးသ့ၣ်တဖၣ်န့ၣ် ကဟဲက့ၤဖီၣ်သကိးမၤသကိးတၢ်ဒီး ဒုးဖျီက့ၤသုးမီၤစိရိၤလီၤ. တဘျီဒီး ပကီၢ်သူလ့ၤသုးမုၢ်ဒိၣ်အတၢ်ပညိၣ်တၢ်ရဲၣ်တၢ်ကျဲၤန့ၣ် ကရၢလၢလီၤမုၢ်လီၤဖးသ့ၣ်တဖၣ် ဟဲက့ၤမၤသကိး ပာ်ဖှိၣ်ထီၣ်သးလၢထံကီၢ်ခဲကျၢၤသ့ၣ်တဖၣ် ဖိလံၤသ့ၣ်တဖၣ် ပကတၢ်ပညိၣ်န့ၣ် မ့ၢ်ဒၣ်ပကဘၣ်ဒုးဖျီက့ၤသုးမီၤစိရိၤ, ဒီးတုၤလၢပဒုးဖျီမ့ၢ်ဝံၤဘျီဒုန့ၣ်, တုၤလၢပဒုးဖျီက့ၤသုးမီၤစိရိၤမ့ၢ်ဝံၤလံဘျီဒုန့ၣ် အိၣ်ထီၣ်က့ၤလၢပကဘၣ်သူၣ်ထီၣ်က့ၤပကီၢ်သူလ့ၤပဒိၣ်ပပှၢ်, ပမ့ၢ်ကွၢ်လၢပကၠီစၢ်လိာ်သဲးမတၤဒီး တဲတလီၢ်လီၢ်လီၤ. ပှၤကပၢထံပကီၢ်အံၤန့ၣ် တမ့ၢ်ပဝဲသ့ၣ်တဖၣ်လၢၤဘၣ်. ပှၤကပၢထံပကီၢ်န့ၣ် မ့ၢ်ဒၣ်သူၣ်ဘီၣ်သးစၢ်လၢလဲၤဃုတၢ်ကူၣ်ဘၣ်ကူၣ်သ့လၢထံဂုၤကီၢ်ဂၤ, ဘၣ်မနုၤဃိလဲၣ် ပှၤလဲၤဃုတၢ်ကူၣ်ဘၣ်ကူၣ်သ့ လၢထံဂုၤကီၢ်ဂၤ ပှၤပၢဝဲဒ်လဲၣ် ပှၤအိၣ်မူယၤလဲၣ် ပှၤအိၣ်မူလၢ democracy ဒ်လဲၣ်. ပဝဲ ပအိၣ်လၢထံလီၢ်ကီၢ်ပူၤန့ၣ် democracy အဂ့ၢ်အကျိၤန့ၣ် ပတသ့ၣ်ညါဘၣ်. အိၣ်ဒၣ်လၢတၢ်ဆီၣ်တံၢ်မၤနၢၤအဖီလာ်ဘၣ်ဖၢလီၤ. အဃိန့ၣ်ဒီး ပကွၢ်တမုာ်ဘၣ်. ပဝဲဒၣ်ဖဲအိၣ်လၢပှၤထံဂုၤကီၢ်န့ၣ် ပသ့ၣ်ညါဘၣ်လံ ပှၤပၢဝဲဒ်လဲၣ်, ပှၤအိၣ်မူဝဲဒ်လဲၣ်, ပှၤခွဲးယာ်အိၣ်ဒ်လဲၣ်န့ၣ် ပသ့ၣ်ညါကိးဂၤဒဲးလီၤ ပအိၣ်ဖဲန့ၣ်. အဃိန့ၣ်ဒီး ပအိးထီၣ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်ဒီး ပကခါထီၣ်ခီၣ်ခါဆူညါ. အဝဲပမ့ၢ်ဘၣ်ကွၢ်ဒီး အဝဲတၢ်ခါန့ၣ်တၢ်ကတိၤလီၤမး, တၢ်ကၠီတၢ်သူတဲဒၣ်လၢ နတဲဒၣ်မ့ၢ်မုာ်န့ၣ်, နတဲဒၣ်မ့ၢ်တီန့ၣ် ပှၤကွၢ်နၤတမုာ်ဘၣ်. ယအဲၣ်ဒိးတဲပၠးနၤကၠီတၢ်သူ, နမၤတၢ်မ့ၢ်တီမ့ၢ်လိၤန့ၣ် ပှၤကွၢ်နၤတမုာ်ဘၣ်ဒိၣ်ထီၣ်ကဲဒီး, အဃိန့ၣ် တၢ်ဂ့ၢ်ထံၣ်န့ၣ် အဝဲ ပမ့ၢ်က့ၤကွၢ်တၢ်ဂ့ၤလၢ ကီၢ်သူလ့ၤသုးမုၢ်ဒိၣ် အဝဲသုးခိၣ်ကျၢၢ်နဒါဒုးအိၣ်ထီၣ်တဖုတၢ်အိၣ်သးန့ၣ် ခီဖျိလၢပအိၣ်ဒၣ်လၢတၢ်ဆီၣ်တံၢ်မၤနၢၤဖီလာ်တမုာ်ဘၣ်အဃိဒီး ပဒုးအိၣ်ထီၣ်, ဘၣ်မနုၤဃိလဲၣ်, နမ့ၢ်အိၣ်ဒၣ်လၢ NCA ဖီလာ်န့ၣ် နဒုးပယီၤတန့ၢ်ဘၣ်. ခီဖျိလၢ ပ NCA ခိၣ်နၢ်သ့ၣ်တဖၣ်န့ၣ် အသုသ့ၣ်တူၢ်လိာ်ဝဲဒၣ်လၢ တဘၣ်ဒုးလိာ်သးလၢၤဘၣ်. အတဘၣ်ဒုးလိာ်သးလၢၤဘၣ်, ဘၣ်ဆၣ်သနာ်က့န့ၣ် ပယီၤမၤသံဝဲန့ၣ်, ပယီၤမၤသံဝဲ, ပယီၤမၤသံနီၢ်မုၢ်နီၢ် အီၣ်ဃုာ်ပၠးလဲၤဖဲတူၢ် အတူၢ်လိာ်ဝဲဒၣ်. အဝဲဒၣ်ခါန့ၣ် ကနၣ်, ပယီၤမ့ၢ်မၤသံနပှၤကလုာ်န့ၣ် အန့ၣ်, ပှၤကညီန့ၣ် တဘၣ်မၤသံပယီၤဘၣ်. ဘျီဒုန့ၣ် စးလၢ NCA ကဲသးနံၣ် 10 န့ၣ် ပယီၤသ့ၣ်တဖၣ်န့ၣ် ဟဲကၠီကျိချံပှၤသၣ်, တၢ်ဘျုးဖးဒိၣ်လီၤ. ဒီပုၢ်ဝဲၢ်ပယီၤသ့ၣ်တဖၣ်သုမၤဘူၣ်လီၤက့ၤဒၣ်ကီၢ်သူလ့ၤသုးမုၢ်ဒိၣ်စုပူၤန့ၣ်, တၢ်ဘျုးဖးဒိၣ်, ဒီးယအဲၣ်ဒိးစံးဘျုးဘၣ်ကီၢ်သူလ့ၤသုးမုၢ်ဒိၣ်ကိးဂၤဒဲးလၢ ထီၣ်မၤန့ၢ်က့ၤကျိချံပှၤသၣ်, တရၢန့ၣ် တၢ်ဘျုးဖးဒိၣ်လီၤ. အဝဲအဲၣ်ဒိးစံးဘျုးက့ၤ NCA ခိၣ်နၢ် ခီဖျိလၢသုဟ့ၣ်ပယီၤတၢ်ခွဲးတၢ်ယာ်လၢ ဟဲဆီလီၤပာ်ကျိချံပှၤသၣ်လၢပကီၢ်သူလ့ၤဟီၣ်ကဝီၤပူၤဒီး အဝဲန့ၣ် တၢ်ဘျုးဖးဒိၣ်လီၤ NEC အခိၣ်နၢ် တဲဒၣ်လၢယနဖး အဝဲအဃိန့ၣ် အဝဲန့ၣ် ပယီၤဖဲ NCA စာချုပ်ဝံၤလံဘျီဒုန့ၣ် ပယီၤန့ၣ် ဟဲဆီလီၤသုးမုၢ်သံၣ်ဘိလၢပတၢ်လီၢ်န့ၣ် ပလဲၤဆီလီၤပသုးမုၢ်သံၣ်ဘိလၢပှၤတၢ်လီၢ်တန့ၢ်ဘၣ်. ပမၤသံတၢ်ထဲ စံးဘှါယ့တခါလီၤ. ပမၤသံတၢ်ထဲစံးဘှါယ့တခါလီၤ. စံးဘှါယ့တခါန့ၣ်ဒုး နမၤမ့ၢ်သ့နအီ ယမၤမ့ၢ်သ့ယအီလီၤ. တၢ်ခါန့ၣ်ဒုး ယမၤဘၣ်ဝံၤလံမး ဒီပုၢ်ဝဲၢ်သ့ၣ်. အဃိန့ၣ် ခီဖျိလၢတၢ်ဆီၣ်တံၢ်မၤနၢၤ တကးဒံးဘၣ် ပယီၤကလုာ်ဒိၣ်စိ စစ်ကောင်စီ ဆီၣ်တံၢ်မၤနၢၤဘၣ်တကးဒံးဘၣ် ဒီးပ NCA ခိၣ်နၢ်သ့ၣ်တဖၣ်ဆီၣ်တံၢ်မၤနၢၤဘၣ် ပတူၢ်တကဲဘၣ်အဃိန့ၣ် ပဒုးအိၣ်ထီၣ်က့ၤကီၢ်သူလ့ၤသုးမုၢ်ဒိၣ် ဒီးပကဝၢ်ဖှိၣ်က့ၤပဖိပလံၤ ဒီးခဲခါအံၤပထံၣ်ဘၣ်လံ တၢ်မၤအိၣ်န့ၣ် ဒီးအဝဲတၢ်လဲၤခီဖျိအိၣ်ထီၣ်လံဘျီဒုန့ၣ် တၢ်ဃူတၢ်ဖိးန့ၣ် ပထံၣ်ဘၣ်လံ. ပထံၣ်ဘၣ်လံ ပထံၣ်ဘၣ်ဒၣ်ဂ့ၤ ပမ့ၢ်ကွၢ်လၢဆၣ်ကဆီ ပသုးခိၣ်အဝဲ အဲၣ်ခွံ ပမ့ၢ်ကွၢ်လၢသုးခိၣ်အဲၣ်ခွံသုးရ့ၣ်သ့ၣ်တဖၣ်န့ၣ် အဝဲန့ၣ် ပှၤဟးက့ၤပာ်ဖှိၣ်အသးလၢကထိကထိဒီပုၢ်ဝဲၢ်သ့ၣ် တကးဒံးဘၣ် ပမ့ၢ်က့ၤကွၢ်ဒၣ်ဂ့ၤလၢ PDF သ့ၣ်တဖၣ် မ့ၢ်ဒၣ်သူၣ်ဘီၣ်သးစၢ်လၢအညါကၢ် ဒီးတူၢ်ဝဲတကဲလၢၤဘၣ်. တူၢ်ဝဲတကဲလၢၤဘၣ်ဒီး ဟဲမၤသကိးလဲၤပှၤဒီး ပဟ့ၣ်အီၤအသ့ၣ်သ့ၣ် အခွဲးယာ်လီၤဆီ ဒီးပ အါတက့ၢ်န့ၣ် ပကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ် ပှ့ၤန့ၢ်အီၤကျိဝါ ပမ့ၢ်ကွၢ်လၢ NUG န့ၣ် ပှ့ၤန့ၢ်ဝဲဒၣ်တန့ၢ်ဘၣ်. ဘၣ်မနုၤဃိလဲၣ် ပဝဲပကီၢ်သူလ့ၤသုးမုၢ်ဒိၣ်န့ၣ် အဝဲကိးဒၣ် ဆီမိၢ်အိၣ်အိၣ်ထီၣ်န့ၣ် မုၢ်ဆ့ၣ်ဝါလံန့ၣ် ပဆီမိၢ်လၢ Australia န့ၣ် အိၣ်အိၣ်ထီၣ်ဒ်န့ၣ် အဝဲက့နုာ်မးနုာ်နုာ်မးနုာ် အဝဲန့ၣ် ဆီမိၢ်အိၣ်အိၣ်ထီၣ်ဒ်န့ၣ် တမ့ၢ်ဆီမိၢ်ဘုၣ်ဒုးလၢ USA အိၣ်အိၣ်ထီၣ်တမ့ၢ်လၢၤဘၣ်. အဝဲအိၣ်အိၣ်ထီၣ်ဝံၤလီၤဒီး အဝဲလီၤထွံၣ်န့ၣ် အဃိန့ၣ် ပှၤထဲးဆူၣ်ကၠီအမဲာ် ပှၤတုၤယဲကီၢ်ယူဘိအံၤတယၤတဘၣ်ယံၤဘၣ်. အဃိန့ၣ် အဝဲန့ၣ် အဝဲပဆီမိၢ်အိၣ်အိၣ်အီၤလၢန့ၣ်ဒီးန့ၣ် အဝဲမုၢ်ဆ့ၣ်ဝါထီၣ်ကယီကယီကလုာ်အဃိန့ၣ် တၢ်မၤစၢၤသ့ၣ်တဖၣ်န့ၣ် တုၤလီၤဝဲဒၣ်လၢပကီၢ်သူလ့ၤသုးမုၢ်ဒိၣ်ဒီး ပပှ့ၤတၢ်န့ၣ် အမျိုးမျိုး ပပှ့ၤတၢ် ပပှ့ၤကျိချံပှၤသၣ်ယံၤ ပပှ့ၤတၢ်စုကဝဲၤအမျိုးမျိုး လၢညါန့ၣ် ပှၤဒုးအီၣ်လီၤလီၤ မူတြီၤ affair မူတြီၤ affair န့ၣ် လၢညါန့ၣ် တဲလၢကပှ့ၤမိၢ်သၣ်ချံဧါ မတၤလဲၣ်မတၤလဲၣ် လၢခံလီၤဒုန့ၣ် အဝဲန့ၣ် ပယီၤဟဲထီၣ်ဒုးဧါန့ၣ် ခးတန့ၢ်နီတဂၤလၢၤဘၣ်. အဝဲန့ၣ် အိၣ်ဒၣ်ဒၣ်လၢနစံၣ်ယၤစံၣ်လီၤဒုဒီး ဘၣ်ဒုးအီၣ်က့ၤကမျၢၢ်ဒီး အဝဲကဲထီၣ်ဒၣ်လၢကမျၢၢ် တၢ်ကွၢ်ထွဲက့ၤကမျၢၢ်လီၤ. အဃိန့ၣ် အဝဲပဘၣ်ပာ်သူၣ်ပာ်သးထံ တမ့ၢ်လၢယတဲဆါဝဲညီဘၣ်. ယတဲဝံၤလံနီၤ, ပကီၢ်သူလ့ၤသုးမုၢ်ဒိၣ်န့ၣ် ပပှ့ၤတၢ်စုကဝဲၤန့ၣ် ပပှ့ၤကူပှ့ၤကၤန့ၣ် ပပှ့ၤ ဘၣ်ဃးလၢတၢ်ရဲၣ်တၢ်ကျဲၤလၢပကဆီလီၤပာ်သုးမုၢ်ဒိၣ်အက့ၢ်အဂီၤ တၢ်လိၣ်ဘၣ်တၢ်ပီးတၢ်လီမ့ၢ်ဂ့ၤ လၢဃုလၢကူကၤလၢတစ့တမတၤပှ့ၤန့ၢ်ခဲလၢာ်လီၤ. ဖဲအပူၤကွံာ် ဖဲတၢ်ပၢၢ်ဆၢမုၢ်နံၤတဘၣ်ဘၣ်အဆၢကတီၢ်ခါန့ၣ် ပှၤဃ့ယၤက့ ဘၣ်ဃးလၢကီၢ်သူလ့ၤသုးမုၢ်ဒိၣ်လၢအတူၢ် ဒုး ပှၤရဲၣ်ပှၤကျဲၤပာ်ဝံၤလံဒီး အသုးသ့ၣ်အဲၣ်ဒိးပှ့ၤဝဲဒၣ် ကီၢ်သူလ့ၤသုးမုၢ်ဒိၣ်အဝဲအဆ့ကၤတစ့တက့ၢ်ဖိန့ၣ် အစ့တအိၣ်ဘၣ်အဃိန့ၣ် ဟဲဃ့အီၤလၢယၤ, ဟဲဃ့အီၤလၢယၤတဘျုးဂၤညါ, အဝဲထံၣ်ဝဲဒၣ်လၢယၤန့ၣ် ယမၤစၢၤယပှၤကလုာ်အဃိန့ၣ် ဟဲဃ့အီၤလၢယၤ, ယတဲအီၤဒုးတၢ်ခါန့ၣ်ဒုး ယကဆိကမိၣ်ကွၢ်န့ၣ်မး, ဘၣ်မနုၤအဃိလဲၣ် ယဝဲဒၣ် ယမၤပာ်လၢကီၢ်သူလ့ၤသုးမုၢ်ဒိၣ်လၢန့ၣ်ဟီ ယမၤပာ်လဲၤကူလဲၤကၤလဲၤဘဲတစ့လံမး, လၢတၢ်တခါလၢကီၢ်သူလ့ၤသုးမုၢ်ဒိၣ်အဆ့ကၤတစ့လိၤခါန့ၣ် အကထီထီၣ်ဝဲဒၣ်န့ၣ် အ budget တအိၣ်ဘၣ်န့ၣ် အခီပညီယၤလဲၣ်န့ၣ် ယတသ့ၣ်ညါဘၣ်, မ့ၢ် ကတဲမးယၤလဲၣ် မ့ၢ်ကအီၣ်တၢ် budget ဟီဧါ, မ့တမ့ၢ်ကမၤစၢၤဝဲယၤလဲၣ် ယတနၢ်ပၢၢ်လီၤ, ယနၢ်ပၢၢ်အသ့တခါလၢကီၢ်သူလ့ၤသုးမုၢ်ဒိၣ်လၢ ပသုးခိၣ်ကျၢၢ်နဒါဆီန့ၢ်ဝဲတဆူန့ၣ် ပကလဲၤလိၤလိၤ ပကမၤကစၢၤလိာ်သး ယနၢ်ပၢၢ်ဝဲလီၤ. လီၤဒုးန့ၣ် ယအဲၣ်ဒိးတဲဘၣ်ဒၣ်က့ၤ ကီၢ်သူလ့ၤသုးမုၢ်ဒိၣ်အဖိလံၤသ့ၣ်တဖၣ်န့ၣ် သ့ၣ်ပိၢ်လူၤတဂ့ၤ ဝၣ်ပိၢ်လူၤတဂ့ၤနီၤ, ကတီၤထီၣ်က့ၤပကီၢ်သူလ့ၤ ယအဲၣ်ဒိးတဲသုဒ်န့ၣ် ဘၣ်မနုၤဃိလဲၣ်န့ၣ် ပမ့ၢ်ကွၢ်ဒၣ်အံၤန့ၣ် အဝဲသုးခိၣ်ကျၢၢ်နဒါန့ၣ် ဟဲဆီလီၤဝဲဒၣ် အဝဲသုးဂ့ၢ်အဝဲက့ၢ်ဂီၤ လၢပထံဂုၤကီၢ်ဂၤန့ၣ် တကမၣ်ဘၣ်. ပမ့ၢ်ကွၢ်လီၤန့ၣ် ကီၢ်အဲကလံးလဲၤပၢကီၢ်သူလ့ၤဆၢကတီၢ်ခါန့ၣ်နီၤ, ပတကိးလၢကီၢ်ပယီၤဘၣ် ဒီပုၢ်ဝဲၢ်သ့ၣ်, ပယီၤပၢသုလံ ပယီၤဆီၣ်တံၢ်မၤနၢၤသုလံ သုကိးဒံးကီၢ်ပယီၤဒီးယုၢ်န့ၣ် သုရၢန့ၣ်ကဲမတၤလဲၣ် ယတသ့ၣ်ညါဘၣ်. မ့ၢ်သုမ့ၢ်ဒံးပှၤကညီဒံးဧါ, ယအဲၣ်ဒိးသံကွၢ်သုန့ၣ် သံကွၢ်လီၤယသး, ယဘၣ်ကိးထံကီၢ်တဘ့ၣ်လၢကီၢ်ပယီၤန့ၣ် မ့ၢ်ယကဲပယီၤဖိဧါ, မ့တမ့ၢ်ဘၣ်န့ၣ် ပယီၤဟ့ၣ်ယၤမၢ်ပိာ်တ့ၢ်ဧါ, ဒီးယလဲၤဖျိက့ၤဖျိဧါ. အဃိန့ၣ် ပှၤဆီၣ်တံၢ်နသု ပှၤယီၢ်တံၢ်နသု, သုကစၢ်ကျိာ်မး သုကမၤလိအတအဲၣ်ဘၣ်န့ၣ် သုကိးဒံးကီၢ်ပယီၤဒီးယုၢ်န့ၣ်, တမ့ၢ်ကီၢ်ပယီၤဘၣ် တၢ်န့ၣ် ကီၢ်သူလ့ၤ ကီၢ်သူလ့ၤ, အဝဲဖဲကီၢ်အဲကလံးဟဲပၢဝဲကီၢ်သူလ့ၤအဆၢကတီၢ်ခါန့ၣ် အဝဲဒုးအိၣ်ထီၣ်ဝဲဒၣ်, ကီၢ်အဲကလံးန့ၣ် အဝဲပၢထံဂုၤကီၢ်ဂၤန့ၣ် ဘၣ်မနုၤဃိလဲၣ် ဒုးအိၣ်ထီၣ်သုးမုၢ်သံၣ်ဘိ, ဒုးအိၣ်ဝဲဒၣ် ဒုးအိၣ်ဝဲဒၣ်တုၤဒၣ်လၢပကီၢ်သူလ့ၤန့ၣ်, အဃိန့ၣ် သုအိၣ် USA ပူၤ ကီၢ်သူလ့ၤသုးမုၢ်ဒိၣ်ဖိလံၤဒိၣ်န့ၣ်, သုးခိၣ်ကျၢၢ်နဒါဟဲဆီလီၤသုန့ၣ် ပှၤမ့ၢ်တဲသုတမံၤမံၤန့ၣ် သုမ့ၢ်ထီဒါတၢ်သိၣ်သီမး, ပှၤမ့ၢ်တဲသုတမံၤမံၤဒီး တဲယၤမ့ၢ်ဧါ, သုလဲၤပၢပထံပကီၢ်ဒီး သုလဲၤဆီလီၤသုးမုၢ်သံၣ်ဘိတကးဒီး သုယီၢ်တံၢ်ဆီၣ်တံၢ်မၤနၢၤပှၤဒံးဒီး ပဝဲဒၣ်ဖဲအိၣ်ဖဲဒီး ပအိၣ်ပမၤစၢၤပပှၤကလုာ်အခီပညီတအိၣ်ဘၣ်န့ၣ် သုဆိကမိၣ်ဒ်လဲၣ်န့ၣ်, ယအဲၣ်ဒိးစံးဆၢကဒါက့ၤ အဝဲ တၢ်ကတိၤထံၣ်န့ၣ်မး ပှၤမ့ၢ်တဲဘၣ်န့ၣ်အဃိန့ၣ် ယအဲၣ်ဒိးတဲလၢပကီၢ်သူလ့ၤသုးမုၢ်ဒိၣ်ဖိလံၤသ့ၣ်တဖၣ်နီၤ, သုဆံးတဂ့ၤ သုဟးဂီၤတဂ့ၤ သးဟးဂီၤတဂ့ၤ, တၢ်မၤလၢသုမၤတ့ၢ်ပာ်န့ၣ် ဖးအါလံ, အဂ့ၤထီၣ်လံ, ဂုာ်သုခံတဂ့ၤ, နၢ်ယီၢ်တဂ့ၤ, အိၣ်ဒၣ်တၢ်လၢ ပဝဲသ့ၣ်တဖၣ် ပှၤကမၤလီၤပှီၢ်ဝဲ အဃိသတးဒီး န့ၣ် ပှၤဃုထီၣ်ဝဲဒၣ်ကျဲအဘိဘိ, ပှၤတဲတလီၢ်လီၢ်လီၤ သုးခိၣ်ကျၢၢ်နဒါ စ့တပူန့ၣ်က့ၤပာ်ဖဲလဲၣ်, စ့ဖဲလဲၣ်တပူလဲၣ် ယအဲၣ်ဒိးသံကွၢ်နီၤ, သုးခိၣ်ကျၢၢ်နဒါန့ၣ် ပှၤဟ့ၣ်အီၤ personal အတၢ်သးအိၣ်လီၤ မုၢ်လံၤမုၢ်ပှၢ်ဖိဒံဖိသၣ်ဟဲညါန့ၣ် တနီၤနီၤန့ၣ် သူၣ်မုာ်သးမုာ်ထံၣ်ဘၣ်ဝဲဒၣ်အကီၢ်သူလ့ၤသုးခိၣ်ကျၢၢ်ဟဲအိၣ်တကိး ပအိၣ်ဒၣ်လၢကီၢ်ချၢ ပအိၣ်ဒၣ်လၢထံဂုၤကီၢ်ဂၤ ပသးခုညါန့ၣ်, ပမ့ၢ်ဘၣ်တဲန့ၣ် ပအိၣ်ဒၣ်ဖဲနီၤ, ပမ့ၢ်ဘၣ်တဲန့ၣ် ပ president မး ပထံၣ်လိာ်သးမဲာ်တကိးမဲာ်နီတဘျီဘၣ်. ပှၤအိၣ်လၢ Australia ဒူၣ်န့ၣ် ပှၤကညီဖိလၢန့ၣ် သုထံၣ်လိာ်သး Australia president မဲာ်တကိးမဲာ်ဘျီယဲ, ယသံကွၢ်သု, သုဘၣ်ပာ်ကဖၢလၢသုသး သုဟဲအိၣ်ဒၣ်လၢပှၤထံပှၤကီၢ်လံန့ၣ် သုခိၣ်သုနၢ်ဟဲအိၣ်တကိးသုတုၤ သုထံၣ်ဘၣ်လၢမဲာ်သုလဲၤတဲဘၣ်တၢ် ဒီးသုမၤစၢၤဘၣ်အဃိန့ၣ် ပသးမုာ်ထွဲ ပသးမုာ်ထွဲ, အဃိန့ၣ် ပှၤသးတမံဘၣ်, ဘၣ်ဆၣ်သနာ်က့ မၤဝဲတဘၣ်ဘၣ်, သးတမံဘၣ်, မၤဝဲတဘၣ်ဘၣ်, အသးတမံယံၤဘၣ် မၤဝဲတဘၣ်ယံၤဘၣ်, အဃိန့ၣ် ယကွၢ် တၢ်ကူၣ်ဘၣ်ကူၣ်သ့အိၣ်, တၢ်သ့ၣ်ညါနၢ်ပၢၢ်တအိၣ်လၢၤဘၣ်. တၢ်လၢအဝဲ ပှၤဖျိထီၣ်ကၠိလၢ KNU တၢ်တီခိၣ်ရိၣ်မဲအဖီလာ်ဒၣ်န့ၣ် အသုဖျိထီၣ်ကၠိလီၤဒုန့ၣ် အိၣ်ထီၣ်ဂ့ၤလၢ အတၢ်ကူၣ်ဘၣ်ကူၣ်သ့န့ၣ် အိၣ်ဒၣ်တၢ်ထဲလၢကမၤလီၤပှီၢ်ဂ့ၤ ကလံၣ်အီၣ်ဂ့ၤအပှၤကလုာ်, ကဆါအီၣ်ဂ့ၤအပှၤကလုာ်လီၤ. ဘျီဒုန့ၣ် ပဝဲဒၣ်ကီၢ်သူလ့ၤသုးမုၢ်ဒိၣ်အီၤဒ်န့ၣ်တမ့ၢ်ဘၣ်, ပဟဲဒၣ်လၢပှၤထံပှၤကီၢ်န့ၣ် ပမၤစၢၤပှၤပှၤကလုာ်, ပမၤစၢၤပတဒွးက့နီတဘၣ်ဘၣ်, မၤစၢၤလၢတၢ်သူၣ်အိၣ်သးအိၣ်မ့ၢ်ဂ့ၤ လဲၤမၤစၢၤကျဲအဘိဘိ, ပတဒွးဘၣ်, ပတၢ်ဟဲနုာ်ဒီးပကစၢ်မၤန့ၣ်လီၤ. ပမၤစၢၤဒီးပမၤစၢၤလၢပကစၢ်တၢ်ဟဲနုာ်ဒီး ပသူၣ်ထီၣ်က့ၤပကီၢ်သူလ့ၤလီၤ. အဃိန့ၣ် မ့မ့ၢ်လၢအဝဲ ပှၤကူၣ်ဘၣ်ကူၣ်သ့လၢညါတဒူၣ်န့ၣ်ဟီဒုန့ၣ် အသုကူၣ်ဘၣ်ကူၣ်သ့ထီၣ်လၢအသုကစၢ် အဝဲပကတဲမးယါလဲၣ် လၢအဝဲ KNU တၢ်တီခိၣ်ရိၣ်မဲဧါ မတၤလဲၣ်သ့ၣ်ညါဘၣ်, တုၤလၢဟဲတုၤလၢပှၤထံပှၤကီၢ်လီၤဒုန့ၣ် လံၣ်အီၣ်က့ၤပှၤကလုာ် လီအီၣ်က့ၤပှၤကလုာ်ဒီး အဝဲမၤတၢ်ဖဲအသးဒီး ပှၤမၤတၢ်တမံၤမံၤကွၢ်တမုာ် ပှၤမၤတၢ်တမံၤကွၢ်မုာ်မုာ်ဒီး ကဲထီၣ်ဝဲဒၣ်လၢ တၢ်သူၣ်အုးသးအုးလၢပကီၢ်သူလ့ၤသ့ၣ်တဖၣ် ဖိလံၤသ့ၣ်တဖၣ်အဂီၢ်, ဘၣ်ဆၣ်သနာ်က့သးဆံးဒီပုၢ်ဝဲၢ်သ့ၣ်နီၤ, ဂုာ်ကျဲးစၢးမၤသကိးဒီး သူၣ်အီၣ်သကိးစၢၤကီၢ်သူလ့ၤနီၤ, အဝဲယအဲၣ်ဒိးတဲပှၤတၢ်ဒ်န့ၣ်လီၤ. ပမၤတ့ၢ်တၢ်ဖးယံာ်လံဒီးသးဆံးတဂ့ၤ, ပှၤတဲဝဲအိၣ်လီၤ သုးခိၣ်ကျၢၢ်နဒါမ့ၢ်ဟဲန့ၣ် စ့တပူၤန့ၣ်က့ၤပာ်ဖဲလဲၣ်, စ့တပူၤန့ၣ်က့ၤပာ်ဖဲလဲၣ်, ယအဲၣ်ဒိးတဲသုတလီၢ်လီၢ်လီၤ. စ့တပူၤန့ၣ် ပှၤတဟ့ၣ်လီၤသုဘၣ်, ပှၤဟ့ၣ်လီၤသုးခိၣ်ကျၢၢ်နဒါလီၤ. ယအဲၣ်ဒိးစံးပၠးကစၢ်ဝဲ ဒီပုၢ်ဝဲၢ်လၢဟ့ၣ်လီၤစ့သ့ၣ်တဖၣ်န့ၣ်နီၤ, သုမ့ၢ်အဲၣ်ဒိးဟ့ၣ်လီၤလၢကီၢ်သူလ့ၤသုးမုၢ်ဒိၣ် အဝဲတၢ်ကရၢကရိအလီၢ်ခၢၣ်သးပူၤန့ၣ် ဟဲဟ့ၣ်လီၤလၢယၤ, ယကဆှၢထီၣ်က့ၤဒၣ်ဂ့ၤလၢ ကီၢ်သူလ့ၤလီၢ်ခၢၣ်သးပူၤ, သုမ့ၢ်အဲၣ်ဒိးဟ့ၣ်လီၤစ့လၢသုးခိၣ်ကျၢၢ်နဒါအိၣ်န့ၣ် လဲၤဟ့ၣ်လီၤကစၢ်, ယဟးအိၣ်သူၣ်အိၣ်ပသးအိၣ်နၤ, တကးဒံးဘၣ်ဟဲကၠီၤလီၤယၤတၢ်အီၣ်တၢ်အီဒုန့ၣ်, ဟ့ၣ်လီၤလၢသုးခိၣ်ကျၢၢ်နဒါ တဘၣ်ဆဲးလၢယၤဘၣ်, ဟဲဟ့ၣ်လီၤလၢယစုပူၤဒံး, သုသးမ့ၢ်အိၣ်လၢသုကမၤစၢၤဆီၣ်ထွဲကီၢ်သူလ့ၤသုးမုၢ်ဒိၣ်လၢသုးခိၣ်ကျၢၢ်နဒါဒုးအိၣ်ဒီး အိၣ်လၢပလီၢ်ခၢၣ်သးစ့ၢ်ကီး, သုသးမ့ၢ်အိၣ်နီၢ်ကီၢ်န့ၣ် ဟဲဟ့ၣ်လီၤလၢယၤသ့, ဒီးသုဆှၢလီၤ direct သ့လီၤ. အဝဲန့ၣ် တဘၣ်ဆဲးလီၤသးလၢ သုးခိၣ်ကျၢၢ်နဒါဘၣ် စ့တပူၤန့ၣ်, ဘၣ်ဆဲးလီၤသးလၢကီၢ်သူလ့ၤသုးမုၢ်ဒိၣ် အလီၢ်ခၢၣ်သးအစ့လီၤ. သုးခိၣ်ကျၢၢ်နဒါန့ၣ် န့ၢ်ဒၣ်ထဲလၢ အဝဲ ကမျၢၢ် မိၢ်ပၢ်ဖံဖု လၢတၢ်သူၣ်အိၣ်သးအိၣ်လၢသးဒီဖျၢၣ် ဟ့ၣ်လီၤဒ်သိးတလီၢ်ကီထွဲလၢၤဘၣ်, ဟ့ၣ်လီၤမၤစၢၤဝဲဒၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ် လၢအတၢ်လဲၤတၢ်က့ၤပူၤမ့ၢ်ဂ့ၤ, ကလဲၤဘၣ်ဝဲဘျ့ဆှီဆှီဒီး ကက့ၤဘၣ်ဝဲဘျ့ဘျ့ဆှီဆှီ, ဒီးလၢတၢ်ဟဲအိၣ်သကိးဝဲဒီးသူၣ်မုာ်သးမုာ်ဝဲဒၣ်ဒီးဟ့ၣ်လီၤဝဲဒၣ်လီၤ. အဝဲန့ၣ် ကၠီတၢ်သူ နတဘၣ်သးက့ၢ်ကိၢ်အလီၢ်တအိၣ်ဘၣ်. NCA သုဘၣ်ဃုထီၣ်တၢ်ဆဲးခွဲးအလီၢ်တအိၣ်ဘၣ်. အမ့ၢ်ဒၣ်တၢ်လၢ ပကမျၢၢ်ပုၢ်ဝဲၢ်သ့ၣ်တဖၣ်သူၣ်အိၣ်သးအိၣ်ဒီးမၤစၢၤဝဲလီၤ. အအိၣ်ခံဖု တၢ်မၤဘူၣ်န့ၣ်, တၢ်မၤဘူၣ်န့ၣ် သုမ့ၢ်အဲၣ်ဒိးမၤဘူၣ်ကီၢ်သူလ့ၤသုးမုၢ်ဒိၣ်န့ၣ် သုဆှၢလီၤလၢကီၢ်သူလ့ၤသုးမုၢ်ဒိၣ်လီၢ်ခၢၣ်သးန့ၣ်, သုမ့ၢ်အဲၣ်ဒိးမၤဘူၣ်ဘၣ်စ့ၢ်ကီး NCA မူတူစ့ဖိမ့ၢ်ဂ့ၤ မတၤမ့ၢ်ဂ့ၤန့ၣ် တတြီသုဘၣ်ဒီပုၢ်ဝဲၢ်သ့ၣ်, ဆှၢလီၤ. သုမ့ၢ်အဲၣ်ဒိးမၤဘူၣ်သး မူတြီၢ် affair ဆှၢလၢကၠီၣ်တၢ်သူ account ပူၤန့ၣ်, အဝဲအိးထီၣ် account, သုမ့ၢ်အဲၣ်ဒိးမၤဘူၣ်ဘၣ်သး I'm a Karen ယမ့ၢ်ကညီန့ၣ် လၢညၣ်အုၣ်ထံဝါအစုပူၤန့ၣ်, သုမ့ၢ်အဲၣ်ဒိးမၤဘူၣ်ဘၣ်သး အဝဲမတၤလဲၣ် မုၣ်ကမဲဖိဃဲဧါ မတၤလဲၣ်, ယတဲတဘၣ်ဘၣ်. လၢမူမူအ့မ့ၢ်အိးထီၣ်တၢ်မၤစၢၤဒီး ဆှၢလၢမူမူအ့စုပူၤန့ၣ်, အဝဲန့ၣ်ရှဲကတၢၢ်လီၤ. တဘၣ်လိၣ်တဲဆါလိာ်သးလၢၤဘၣ်, တဘၣ်လိၣ်အ့န့ၢ်လိာ်သးလၢၤဘၣ်, တဘၣ်လိၣ်တဲအါတၢ်လၢၤဘၣ်, တၢ်မၤဘူၣ်န့ၣ် အဂ့ၤကတၢၢ်ခဲလၢာ်လီၤ. ဒီးအဝဲ အါတက့ၢ်န့ၣ် တၢ်မၤဘူၣ်န့ၣ် ယအဲၣ်ဒိးတဲယဲ ပှၤမၤဘူၣ်ဝဲမူတြီၢ် affair တဲနီတမံၤဘၣ်, ပှၤမၤဘူၣ်လၢယမ့ၢ်ကညီန့ၣ် ပှၤတတဲအါတၢ်ဘၣ်. ပှၤတဲအါတၢ်ကတၢၢ်အါတခါလၢ ပှၤမၤဘူၣ်လၢကီၢ်သူလ့ၤသုးမုၢ်ဒိၣ်စုပူၤန့ၣ်, ပှၤလၢတဘၣ်သူၣ်ဘၣ်သးဒ်န့ၣ် တဲမးတဲ တဲမးတဲဂၤန့ၣ်, ယကနၣ်န့ၣ် အဝဲ လီၤဆီဘၣ်ယၤယံၤ ပှၤမၤဘူၣ်လီၤဝဲဒၣ်လၢအဝဲပကတဲမၤယၤလၢလၢညါန့ၣ် အကလီၢ် သၢကလီၢ်ဧါ ယဲၢ်ကလီၢ်ဧါတနံၤန့ၣ်, အဝဲဒ်သိး အဝဲ ပကတဲမၤယၤလဲၣ် home solo တၢ်ဒ်န့ၣ် ပှၤတဲအါနီတမံၤဘၣ်, ပှၤတတဲအါနီတမံၤဘၣ်, ပှၤသူၣ်မုာ်သးမုာ်မၤဘူၣ်လီၤထံအီၤန့ၣ်, အလိၣ်မတၤလဲၣ် ဒီပုၢ်ဝဲၢ်သ့ၣ်, ကွၢ်လီၤတၢ်ပကစၢ်တၢ်ဂံၢ်စၢ်ဘါစၢ်ဒီး, ခီဖျိလၢယကတိၤကမၣ်တၢ်တခါ, ခီဖျိလၢယတဲကမၣ်တၢ်အဃိန့ၣ်, တၢ်မၤဘူၣ်သ့ၣ်တဖၣ်န့ၣ် လီၤစှၤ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  တုၤဒၣ်လဲာ် ယဘၣ်ဃုထီၣ်ဂ့ၤ fundraiser တကးဒံးဘၣ်န့ၣ်, ယဘၣ်ပျးလီၤဂ့ၤ ယတၢ်မၤဂ့ၤသ့ၣ်တဖၣ် ပျးဂ့ၤလံန့ၣ်တဂ့ၤဒံးဘၣ် ပျးဂ့ၤလံတဂ့ၤဒံးဘၣ်, ပှၤတဲဆါဒံး, က့ၤဆိကမိၣ်ဂ့ၤတၢ်ဒ်န့ၣ် က့ၤဆိကမိၣ်ဒၣ်ဂ့ၤ, ကီၢ်သူလ့ၤသုးမုၢ်ဒိၣ်န့ၣ် အဝဲသုးခိၣ်ကျၢၢ်မ့ၢ်ဟဲန့ၣ် မၤမၤလီၤ. ထီဘိန့ၣ် အဖိလံၤသ့ၣ်တဖၣ်န့ၣ် ready ဘၣ်လၢအဂီၢ်လီၤ. သုးခိၣ်ကျၢၢ် မ့ၢ်ယၤ အဝဲအံၤန့ၣ် ယတၢ်အိၣ်ပှဲၤလီၤ. ယအဲၣ်ဒိးမၤစၢၤနၤ ဝဲန့ၣ် သုးခိၣ်ကျၢၢ်နဂီၢ်လီၤ. နဟံၣ်ဖိဃီဖိဂီၢ် နကစၢ်ဂီၢ် ကွၢ်လၢနမၤဘၣ်န့ၣ် နက့ၤပှ့ၤကါက့ၤသူၣ်ထီၣ်မနုၤလဲၣ်, ကွၢ်လၢက့ၤသူၣ်ထီၣ် အဝဲဒၣ်ခါန့ၣ် ပသူၣ်အိၣ်သးအိၣ်ဒီးပသးမုာ်ဒီးပမၤဘူၣ်လီၤ. အဃိန့ၣ် ပတၢ်မၤဘူၣ်န့ၣ် ပကျဲအိၣ်ခံဘိ လၢကီၢ်သူလ့ၤသုးမုၢ်ဒိၣ် တကးဒံးဘၣ်န့ၣ် ပကီၢ်သူလ့ၤသုးခိၣ်ကျၢၢ်အဂီၢ်န့ၣ် အအိၣ်လီၤဆီတဘိဒံး. တၢ်တခါန့ၣ်ဒ်တတဲပျးသုလၢၤဘၣ်. ယမ့ၢ်တဲပျးသုန့ၣ် အဝဲတလိၣ်ဘၣ်. ယအဲၣ်ဒိးတဲ ဒီပုၢ်ဝဲၢ်ကမျၢၢ်သ့ၣ်တဖၣ် သုမ့ၢ်သးအိၣ်ကီၢ်သူလ့ၤသုးမုၢ်ဒိၣ်န့ၣ် သုမ့ၢ်အဲၣ်ဒိးမၤစၢၤကီၢ်သူလ့ၤသုးမုၢ်ဒိၣ်န့ၣ် ဝံသးစူၤ ဆှၢလီၤဘၣ်သုစ့လၢ Karen Help Karen, KPH KPA မတၤလဲၣ်, ဘျီဒုန့ၣ် KTG ဧါ KTA ဧါ ဒီးတဲန့ၣ်ယီၤ နဆှၢန့ၢ်ခဲလၢာ်လီၤ. အဝဲခါန့ၣ် welcome ဘျီဒုန့ၣ် စ့တဖုန့ၣ် ကလဲၤဒၣ်ဂ့ၤလၢကီၢ်သူလ့ၤသုးမုၢ်ဒိၣ်လီၢ်ခၢၣ်သးမ့ၢ်ဂ့ၤ, ကလဲၤဒၣ်ဂ့ၤလၢသုးဒ့ခိၣ်မ့ၢ်ဂ့ၤ, ကလဲၤဒၣ်ဂ့ၤလၢသုးရ့ၣ်ခိၣ်မ့ၢ်ဂ့ၤ, အဝဲကလဲၤဒၣ်ယဲန့ၣ် အဝဲမ့မ့ၢ်လၢသုမ့ၢ်အဲၣ်ဒိးမၤစၢၤလၢပှ့ၤကျိပှ့ၤဝါ တဲသကိးလိာ်သး ပကမၤစၢၤ, ပကပှ့ၤတၢ်စုကဝဲၤ, အဝဲန့ၣ် ကဘၣ်လဲၤတၢ်ခူသူၣ်တဆီဒီး သံလီၤ. သုမ့ၢ်အဲၣ်ဒိးမၤစၢၤသုးခိၣ်ကျၢၢ် ဟဲအိၣ်သကိးသု တဆံမ့ၢ်ဂ့ၤ တပီၢ်မ့ၢ်ဂ့ၤ တဘးခံဘးမ့ၢ်ဂ့ၤ ဟ့ၣ်လီၤ welcome ထီဘိလီၤ. သုတၢ်မၤဘူၣ်ဒီးသုတၢ်မၤစၢၤသ့ၣ်တဖၣ်န့ၣ် ကဲဘျုးလၢ ပပှၤကလုာ်အဂီၢ်ဒီးပခိၣ်ပနၢ်အဂီၢ် ပမ့ၢ်ဘၣ်ကွၢ်ဝဲထံဝဲကီၢ်လဲၤထီၣ်လဲၤထီန့ၣ် နကွၢ်လၢအခိၣ်နၢ်ဒုန့ၣ် စံၣ်လီၤဒ်အီၤန့ၣ် လၢလၢပှဲၤပှဲၤလီၤ. ဘၣ်မနုၤအဃိလဲၣ် အီၣ်ဝဲတၢ်ခိၣ်တၢ်သွဲဝဲထံဝဲကီၢ်လဲၤထီၣ်လဲၤထီ အဃိန့ၣ် ယထံၣ်လၢကီၢ်သူလ့ၤသုးမုၢ်ဒိၣ် ပဟဲဒုးအိၣ်ထံကီၢ်ခဲလၢာ်အံၤန့ၣ် ပမ့ၢ်တထီဒါဝဲဒၣ်ထံတဘ့ၣ်ကီၢ်တဘ့ၣ်တၢ်သိၣ်တၢ်သီဘၣ်န့ၣ် အဝဲန့ၣ် ပတၢ်ခွဲးတၢ်ယာ်အိၣ်လီၤ. ပတၢ်ခွဲးတၢ်ယာ်အိၣ်လီၤ. ဒီးပဒုးအိၣ်ထီၣ်ဝဲဒၣ်န့ၣ် ကဲဒၣ်လၢပကမၤစၢၤပပှၤကလုာ်အဂီၢ်လီၤ. ပဒုးအိၣ်ထီၣ်လၢပကဆီၣ်တံၢ်မၤနၢၤပပှၤကလုာ်တမ့ၢ်လၢၤဘၣ်. ပဒုးအိၣ်ထီၣ်အံၤမ့ၢ်လၢပကက့ၤဒုးဖှိၣ် NCA တီၢ်လီၤပီၢ် NCA တၢ်ကရၢကရိတမ့ၢ်ဘၣ်. ပဒုးအိၣ်ထီၣ်ကီၢ်သူလ့ၤသုးမုၢ်ဒိၣ်အံၤ မ့ၢ်ဒၣ်တၢ်လၢ ပှၤဆီၣ်တံၢ်မၤနၢၤပှၤ တကးဒံးဘၣ်န့ၣ် ပခိၣ်ပနၢ်န့ၣ် ဆီၣ်တံၢ်မၤနၢၤပှၤ အဃိသတးန့ၣ်ဒီး ပတူၢ်တန့ၢ်လၢၤဘၣ်, ပလဲၤတသ့လၢၤဘၣ်, မၤသကိးတၢ်တသ့လၢၤဘၣ်. ဘၣ်ဆၣ်နာ်က့န့ၣ် ခီဖျိလၢပပှၤကလုာ်အဃိန့ၣ် ပတဒုးသုဘၣ်, ဒီးပကဒုးသုးမီၤစိရိၤလၢ ကျဲတဘိအံၤအဃိန့ၣ်ဒီး ပဒုးအိၣ်ထီၣ်ကီၢ်သူလ့ၤသုးမုၢ်ဒိၣ် ပကလဲၤဃုာ်ဃုာ်လီၤ. ပမ့ၢ်ဘၣ်ကွၢ်ကီၢ်အဲကလံးန့ၣ် ဟဲပၢဝဲဒၣ်ပကီၢ်သူလ့ၤအပူၤန့ၣ် တကးဒံးဘၣ် ပယီၤပၢဝဲယ့ၤ ကီၢ်အဲကလံးပၢယ့ၤ ကီၢ်လၤပၢယ့ၤ ပှၤပၢဝဲဒီဒူၣ်ညါ အဃိန့ၣ် ပှၤဟဲပၢဝဲ ပှၤဟဲကၠီပၠးလၢပှၤကျိပှၤဝါ, ပှၤဒုးအိၣ်ထီၣ်ပှၤသုးမုၢ်သံၣ်ဘိဒိ နကွၢ်မး နကွၢ်ဒ်အီၤန့ၣ် ပှၤဟဲကၠီပၠးလၢကဘီယူၤမတၤလဲၣ် ပှၤပၢပကီၢ်သူလ့ၤန့ၣ် တကးဒံးဘၣ်န့ၣ် ယမ့ၢ်ဘၣ်ကွၢ်န့ၣ် ဒီပုၢ်ဝဲၢ်တနီၤနီၤတဲဝဲဒၣ်န့ၣ် ကီၢ်ပယီၤ, ကီၢ်ပယီၤ, ပယီၤပၢသုလံ ပယီၤဆီၣ်တံၢ်မၤနၢၤသုလံ, သုထံၣ်လၢသုမဲာ်ပှဲၤပှဲၤဒီး ပယီၤမၤသံနီၢ်မုၢ်နီၢ်န့ၣ် က့ၤအီၣ်ဃုာ်ပၠးဖဲထူခံဘိဒံး သုထံၣ်လၢသုမဲာ်, သုကိးဒ်ကီၢ်ပယီၤ ကီၢ်ပယီၤတခါန့ၣ် သုကီၢ်လဲၤအိၣ်ဖဲလဲၣ် ဒီပုၢ်ဝဲၢ်သ့ၣ်, သုကီၢ်လဲၤအိၣ်ဖဲလဲၣ်, သ့ၣ်နီၣ်ဂ့ၤသုထံသုကီၢ်မ့ၢ်လၢထံသဘျ့ကီၢ်သဘျ့လၢကီၢ်သူလ့ၤ land without evil, land without evil, ထံကီၢ်တဘ့ၣ်လၢဃံလၤ နမ့ၢ်ကွၢ်လၢကစၢၢ်ခိၣ်သ့ၣ်ဖိသ့ၣ်တဖၣ်န့ၣ် လဲၤဟးလၢအိၣ်န့ၣ် ပှဲၤဒီးတၢ်တူၢ်လိာ်ခီဆၢတၢ်အဲၣ်တမှံၤ နမ့ၢ်လဲၤကွၢ်လၢကစၢၢ်ကလိကျါန့ၣ် ပှၤတဒူၣ်န့ၣ် ကဲဒၣ် ပှၤအဲၣ်ဒိးအိၣ်ဒၣ်လၢ တၢ်မုာ်တၢ်ခုၣ်ပူၤအဃိန့ၣ် အဝဲအိၣ်တမုာ်ဘၣ် အိၣ်လၢခူပူၤဝ့ၢ်ပူၤတမုာ်ဘၣ် ဒီးဃုဝဲဒၣ်ကျဲဒီး လဲၤတဆီတဆီလဲၤလၢပှၢ်ပူၤမ့ၢ်ဂ့ၤ မၤထီၣ်ဃုာ်ဒဲဧါ မၤထီၣ်မတၤလဲၣ် သူၣ်အီၣ်မၤအီၣ်ဒၣ်ယဲန့ၣ် တကးဒံးဘၣ်န့ၣ် ပယီၤသ့ၣ်တဖၣ်န့ၣ် ဟဲမၤနၢၤအီၣ်သုတဆီတဆီဒီး သုကကိးဒံးလၢကီၢ်ပယီၤခါန့ၣ်ဒီး ဝံသးစူၤဒီးကိးလၢာ်တဂ့ၤ ကီၢ်ပယီၤန့ၣ် ပှၤကညီဖိ ကီၢ်သူလ့ၤသုးမုၢ်ဒိၣ်ဖိ ကညီဖိ သုမ့ၢ်အဲၣ်သုထံသုကီၢ်န့ၣ် သုမ့ၢ်တဲလီၤလၢန့ၣ် ကိးလၢကီၢ်ပယီၤလၢာ်တဂ့ၤ, ကိးလၢပယီၤကီၢ်လၢာ်တဂ့ၤ, ကိးဂ့ၤ သုကီၢ်သဘျ့မ့ၢ်ဝဲကီၢ်သူလ့ၤ, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုဒ်န့ၣ်လီၤ. မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ ဒီး ဆၢန့ၢ်ဘၣ်က့ၤထံသဘျ့ကီၢ်သဘျ့ လၢ ထံကီၢ်ဒီးပှဲၤဒီးတၢ်သူတၢ်ပိၤ တၢ်အီၣ်ကုၢ်အီၣ်ပှဲၤမ့ၢ်ဒၣ်ကီၢ်သူလ့ၤန့ၣ် ယအဲၣ်ဒိးဆၢဂ့ၤဆၢဝါသုကိးဂၤဒဲး မ်ယွၤဆိၣ်ဂ့ၤသုကိးဂၤဒဲး တၢ်ဘျုးဖးဒိၣ်.